နဖိဝဲဘၣ်ဃါ လီၤဝဲစှၤတဲဃိလီၤဘျီ, အဖီဘျါတဒါကနၤဖီဘျါအံၤ, ဝါဒီးသံဖိဝါဝါ, ဝါဒီးသံဖိဝါဝါ, ဝါစီၤသံမူခိၣ်စီၤသံညါ အသးကယဲဖုတကးနီၤ, ဖုတကးနဘံဘၣ်ထီၣ်မလဲၣ်. အတမၤသံ အမၤသံ, နဂၤယကနူၤအံၤလီၤ ပဲလိဘျီယၤ, အတၢ်လဲၤလဲၣ် မ့ၢ်ဘိနၤ, တလိၣ်တၢ်ကီတၢ်ခဲကအိၣ်ဘၣ်, ဒိးလၢဒိးဘၣ် ဒိးကဲကီန့ၣ်မလီၤ. မ့ၢ်တဲလိာ်အိၣ်န့ၣ်ဘၣ်, ဝဲသးဆၢမုၢ်လၢ်လၢအတဲအဒ်န့ၣ်ကျါန့ၣ် ပှၤစံးဝဲသးအိၣ် မ့ၢ်တသ့ၣ်ညါတၢ်ဒုးဘၣ်န့ၣ် အဘၣ်နီတမံၤဘၣ်. လၢနဂၤဘီၣ်သး ဘီၣ်သး ဘီၣ်သးလၢလၢ မ့ၢ်တရၢ်သ့လီၤဝဲ. တဘျီခွဲကနၤ ပှၤပှၤခုၣ်, ဘၣ်ယၤ, မၤကုၢ်ကုၢ်လီၤ, မၤကုၢ်ကုၢ်ဟါ, မၤဖးထီမ့ၢ် မ့ၢ်ဆၢန့ၢ်ဧါ, လုၢ်ဧၢ, မၤတမံးနံးခံမံးနံးအီၤလီၤ, အါတၢၢ်, ဒီးပာ်ကီး, ကွၢ်ကွၢ်အံၤ, ထံကမါ ထံကမါ, မဲာ်လးအူထံကမါ, အန့ၣ်ခါန့ၣ် ခိၣ်ရ့အလီၢ်, ဟးဂီၤ, လၢန့ၣ်ကမါပူၤ ကမါပူၤ, ထံကဘျီဘျီအံၤ ကမါပူၤ မၤဆိအီၣ်ခိၣ်ဒူကဲ, ခိၣ်ဒူအဘၣ်မ့ၢ်မၤဆိအီၣ်ကဲ, တမၤဘျီအဝဲလီၤကဒါဟဲကီးကၠီ, အဝဲမၤကနၤလီၤ, မၤကနၤ မၤကနၤ, ပှၤလၢသ့ထံကမါမးန့ၣ်, မၤခွဲးဂ့ၤထံကမါခိၣ်ဒူလၢဝၤက့လီၤလီၤ, ကဆီဖိယါလၢန့ၣ်ဒၣ်, ကျိးဘၣ်တဟါဒ့, မၤဆူၣ်ဆူၣ်ဒ်ဒၣ် မၤဆူၣ်ဆူၣ် မၤဆူၣ်ဆူၣ်, အဆူၣ်ဆူၣ်ဒ်ဒၣ်, ဒ်လဲၣ်, ဒ်လဲၣ်. ကထံၣ်ဘၣ်ထံဧါ ထံကဲးဒၢ, ထံကဲးဒၢအိၣ်ဖျဲၣ်ခံဖျၢၣ်ညါဒီး ဘၣ်ဝဲၢ်ကၠီၣ်ဂီၤဒီး ဝဲၢ်ကၠီၣ်ဂီၤတပ့ၢ်ဘၣ်, ဟဲလီၤယီယီနီၤ.